ကဲ တၢ်ဘျုးတၢ်ဖှိၣ်ဒိၣ်မးလီၤနီၤ, သုးခိၣ်တဟါညါအံၤဒီး ဘၣ်တဲနၤလၢဟါလၢအဂ့ၤလီၤ, ထံၣ်လိာ်သးတဘျီကဒီး, ဒီးနၤဒီးပှၤန့ၣ် တခီညါအံၤဆိကမိၣ်သး ပကဘၣ်ထံၣ်လိာ်သးအါထီၣ်မး, ဒီးလၢထံကီၢ်ဒီးပပှၤကလုာ်အဂီၢ်, မ့မ့ၢ်ယဲဒၣ်ယဟုးဖၢတူလူယဲ နမ့ၢ်ယလဲၤခးပယီၤဒ်ယမၤတသ့ဘၣ်, ထဲယကစၢ်ဟးဝံယဟုးဖၢဖျၢၣ်မး ယတၢ်ဘှံးသးယကသံ, အဃိဒီးနမ့ၢ်ယီၤထီၣ်တကျိယလူၤပယီၤဒုး ယမၤတသ့ဘၣ်, အဃိသတး မ့ၢ်ဝဲ အဃိသတးဒီးတဟါညါအံၤဒီး ပထံၣ်လိာ်သးဒီးသုးခိၣ်န့ၣ်နီၤ ခီဖျိလၢ အဝဲဒၣ်ပှၤလၢအဆှၢဃီၤတၢ်မၤစၢၤအိၣ်တဂၤ အမံၤဝဲဒၣ်လၢမၠၣ်စွ့, မၠၣ်စွ့န့ၣ်ဒီး အဝဲဒၣ်ဆှၢဃီၤမၤစၢၤဝဲဒၣ် ပသုးဖိ KNDO အဘုသးဃိးတဲ လီၤလၢဝဲဒၣ်စ့ခဲလၢာ်န့ၣ် 46,000 ဒီး 40, အဃိသတးဒီးန့ၣ်ဒီး တနံၤညါအံၤ အဝဲဒၣ်ဆှၢဃီၤဝဲဒၣ်တၢ်မၤစၢၤဒီး ယသ့ၣ်ဝဲဒၣ်နၤ လၢယဟဲထံၣ်လိာ်သးလၢတၢ်တနံၤညါအံၤ, ဒီးအဃိသတးဒီးန့ၣ်ဒီး ယဆိကမိၣ်သးလၢအဝဲအံၤဒီး တလိၣ်တဲလၢၤဘၣ် ဘုသးန့ၣ်အိၣ်လၢတၢ်လီၢ်ခံ, အဝဲန့ၣ်ဃိးတဲ လၢပပှ့ၤသကိးလၢတနံၤညါအံၤ, ဒီးတသ့ဖဲသ့န့ၣ်ဒီး ဆိကမိၣ်သးလၢကဂုာ်ကျဲးစၢးထီဘိလီၤ လၢပှၤသုးဖိသ့ၣ်တဖၣ်အဂီၢ်, ဒ်သိးဒီးကအီၣ်ဘၣ်ကအီဘၣ်ဝဲဒၣ်အဂီၢ်, အဃိသတးဒီးန့ၣ်ဒီး နဲဒၣ်နအဲၣ်ဒိးကတိၤစံးဘျုးစံးဖှိၣ်တၢ်တမံၤမံၤယဲသုးခိၣ်တနံၤညါအံၤ ကဲဒီးစံးဘျုးစံးဖှိၣ်ယဲဝဲ ပသရၣ်မၠၣ်စွ့ အိၣ်လၢကီၢ်ချၢ, ခီဖျိလၢအအဲၣ်ဝဲပှၤမူသံၣ်ဘိ ဒီးပခိၣ်ပနၢ်အထံအကီၢ်, ဒီးအိၣ်လၢကီၢ်ချၢနာ်က့ တသးပ့ၤနီၣ်ဒံးပှၤဘၣ်အဃိဒီး ဆီၣ်ထွဲမၤစၢၤဝဲလၢဟုသးဃိးတဲအဃိ, ပသးခုဒိၣ်မး, ဟုသးဃိးတဲဒုး က့ၤတုၤဒုး အကဲဘျုးလၢ ပပှၤသုးဖိသံၣ်ဖိ ဒီး တကးဒံးဘၣ်ကိးဂၤဒဲး လၢခိၣ်နၢ်ဝဲကဲဘျုးကိးဂၤဒဲးလီၤ. တၢ်ဝဲပသးခုဒိၣ်မး, ဒီးခါလၢကဲဒီးပခီၣ်လီၤကစုမၤသကိးတၢ်, ဒီးတၢ်လၢတၢ်ပၢဆှၢမ့ၢ်ပအါဂၤတၢ်မၤလီၤ, ပမ့ၢ်ထဲပှၤတဂၤတၢ်မၤဘၣ်, တဂၤလၢသနၢၣ်သနၢၣ်ဒုး ပဘၣ်မၤသကိးယဲလီၤ. ပမ့ၢ်မၤသကိးယဲမး ပတၢ်ပၢဆှၢမ့ၢ်သ့လီၤ. အဃိန့ၣ် ပသးခုဒိၣ်မးလၢ ဆီၣ်ထွဲမၤစၢၤပှၤလၢဟုသးဃိးတဲလီၤ. ခါလၢကဟဲဒီးပအဲၣ်ဒိးထံၣ်နမဲာ်သၣ်ယဲ, မ့ၢ်သ့ဒီး ပကကိးယၤလၢ Facebook ဟံးန့ၢ်ယ Facebook, ဒီးယ Facebook ခိၣ်လၢပသရၣ်အိၣ်အိၣ်, တၢ်ဝဲန့ၣ် ဟံးန့ၢ်ယ Facebook ခိၣ်ဒီးအဝဲပကတဲသးလၢမဲာ်တကိးမဲာ်မး, တၢ်ဘျုးဖးဒိၣ်လီၤ. မ့ၢ် အဝဲန့ၣ် ပသုးခိၣ်အတၢ်စံးဘျုးက့ၤပှၤလၢအမၤစၢၤတၢ်တဂၤနီၤ မၠၣ်စွ့, ဒီးပသုးခိၣ်တဲဝဲဒၣ်လၢမ့ၢ်သ့မ့ၢ်ဘၣ်န့ၣ် ဆၢထံၣ်ဝဲဒၣ်စ့ၢ်ကီး, အဃိသတးဒီးန့ၣ်ဒီး ဆိကမိၣ်သးလၢသုမ့ၢ်ဟဲက့ၤဟးဘၣ်လၢယိၤကီၢ် ပဝဲဒၣ် KNDO အတၢ်လီၢ် ပတူၢ်လိာ်ခီၣ်ဆၢသု, တၢ်မ့ၢ်တၢ်ဒီးဘၣ်တဲကျဲဆိတစဲးဖိ, တၢ်ကဘၣ်ခီလ့လၢာ် သူမှဲကျိ ကဘၣ်ဟဲအိၣ်ဒီးကဘၣ်ဟဲဆှၢ ဒ်သိးဒီးပကသ့ၣ်ညါအဂီၢ်, အဃိသတးဒီးတနံၤညါဒီး ပစံးဘျုးဘၣ်မၠၣ်စွ့ဒိၣ်မး လၢဆှၢဃီၤဝဲဒၣ် ဘုသးဃိးတဲလီၤလၢဝဲဒၣ်စ့ 46,000 ဒီး 40 တၢ်မၤစၢၤတဘျီညါအံၤ ကဲဝဲဒၣ်တၢ်မၤစၢၤဖးဒိၣ်တဖၣ် လၢပပှၤသုးဖိသ့ၣ်တဖၣ်အဂီၢ်, အဃိသတးဒီးန့ၣ်ဒီး ပစံးဘျုးဘၣ်နၤဒိၣ်မးန့ၣ်လီၤ. ဒီးပတဲကျၢၤကဒီးတမူတကိးလၢကီၢ်ကးဆှၢဃီၤဝဲဒၣ်သ့ၣ်တဖၣ်ဒံး, သုဆှၢဃီၤသ့လီၤဆီဒၣ်တၢ်တၢ်ဆၢကတီၢ်ခါအံၤ, တၢ်ဆၢကတီၢ်ခါအံၤ ပလိၣ်ဘၣ်တၢ်မၤစၢၤသပှၢ်ကတၢၢ်လၢသုအိၣ်, အဃိသတးဒီးန့ၣ် ပှၤလၢအမၤစၢၤတ့ၢ်လံသ့ၣ်တဖၣ်ဒီး တၢ်ဘျုးဒိၣ်မးလီၤ. ပှၤလၢတမၤစၢၤဒံးဘၣ်သ့ၣ်တဖၣ်ဒီး ပဆၢမုၢ်လၢ် လၢကမၤစၢၤသကိး, အဝဲန့ၣ်န့ၣ် မ့ၢ်ဝဲဒၣ်ပပှၤကလုာ်အတၢ်ဂံၢ်တၢ်ဘါတမံၤ, ပကဟဲက့ၤခးပယီၤလၢပကစၢ်န့ၣ် ပဟဲက့ၤတကဲဘၣ်. အဃိဒီး ပဘၣ်ဆီၣ်ထွဲမၤစၢၤပပှၤသုးဖိသ့ၣ်တဖၣ်လၢတၢ်အီၣ်တၢ်အီ ဒ်သိးဒီးအသုဝဲသ့ၣ်တဖၣ်ကအိၣ်ဒီးတၢ်ဂံၢ်တၢ်ဘါလၢမၤ အတၢ်ဖံးတၢ်မၤကကဲအဂီၢ်န့ၣ်လီၤ. တနံၤညါအံၤ ပကမၤကတၢၢ်ဆိ ပတၢ်ဂီၤမူထဲအံၤလီၤ. တၢ်ဘျုးလီၤ. တၢ်ဘျုး.